ဂီၤနံၤဟါနၤလၢအဂ့ၤ သမူသကိးသ့ၣ်, အခဲအံၤ ယအဲၣ်ဒိးဒုးသ့ၣ်ညါသုဘၣ်ဃးဒီး ဝ့ၢ် Alberta Edmonton အဝဲ တၢ်ခုၣ်တၢ်ဂီၤ ဘၣ်ဃးဒီးမူခိၣ်ကလံၤသီၣ်ဂီၤ တၢ်ခုၣ်တၢ်ဂီၤန့ၣ်လီၤ. Edmonton ရၤလီၤဒၣ်လၢ ခီပညီတၢ်ခုၣ်ဖးဒိၣ်ကဟဲကဒီးဝဲအဃိသတးန့ၣ်ဒီး စးထီၣ်ဝဲဒၣ်တနံၤညါအံၤဒီးတုၤလၢခဲကတနွံ Saturday န့ၣ်, တနံၤညါတုၤလၢ Saturday န့ၣ် တၢ်ခုၣ်ကဝဲဒၣ်လၢ minus 28 ကလီၤဒီးတုၤလၢ minus 28 ဒီး wind chill န့ၣ်ကလီၤတုၤလၢ minus 38 minus 40 လၢန့ၣ်မး, အဃိသတးဒီးဒုးပလီၢ်ဒၣ်လၢ တၢ်ခုၣ်ဒိၣ်ဝဲမ့ၢ်ဘၣ် ဟးမၤဘၢသးဘံၣ်ဘံၣ်ဘၢဘၢ, ဘၣ်မနုၤဃိလဲၣ် နမ့ၢ်တမၤဘၢဘံၣ်ဘၢဘၣ်ဒီး အဝဲကဲထီၣ် frostbite ခီပညီ နစု သွံၣ်ထံလဲၤတန့ၢ်လၢ ဒ်သိးလၢ တၢ်ထီၣ်နါဒ်သိးလၢနၢ်ဒ့ခံမ့ၢ်ဂ့ၤ နၢ်မ့ၢ်ဂ့ၤ စုနၢခီၣ်နၢမ့ၢ်ဂ့ၤ, တၢ်ရဲၣ်န့ၣ်န့ၣ် ဘၣ်မၤဘၢမး မ့ၢ်တၢ်ကျါန့ၣ် အဝဲ သွံၣ်ထံလဲၤမ့ၢ်တန့ၢ်လၢ နကဲထီၣ်လၢ အအုၣ်သ့မး အဃိန့ၣ်ကဲထီၣ်လၢ frostbite မး, ဒီးဂၤတမံၤပှၤလၢ အအိၣ်ဒီးတၢ်ဆါလၢ တၢ်သးအံၤမ့ၢ်ဂ့ၤဒီး ကဘၣ်ပလီၢ်စ့ၢ်ကီးသး တၢ်သးအံၤမ့ၢ်ဂ့ၤနီၤ, အဝဲတၢ်ခါန့ၣ်ကဲထီၣ်ဝဲဒၣ်လၢတၢ်ခုၣ်ဒိၣ်အဃိသတးန့ၣ်ဒီး အဝဲသ့ၣ်ကသါမ့ၢ်တန့ၢ်ဘၣ်ဒီး ကဲထီၣ်လၢတၢ်ကီတၢ်ခဲအိၣ်က့ၤအဃိသတးဒီး မုၢ်ကဟးထီၣ်ချၢန့ၣ် ပလီၢ်သးကိးဂၤဒဲးနီၤ, တၢ်ဘျုးဒိၣ်မးဒီပုၢ်ဝဲၢ်သ့ၣ်.